ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးအသီတဘျီတနံၤညါအံၤနီၤ, လါ August 11 သီ 2026 န့ၣ်လီၤ. ဖဲအံၤန့ၣ် သမူသကိးသ့ၣ် အဝဲပကတဲန့ၢ်လိာ်သးတၢ်ဂ့ၢ်အိၣ်လီၤတဲာ်တခါလၢအပူၤကွံာ်တၢ်ကစီၣ်ဟဲလီၤခံသီမ့ၢ်နီၤ, ခံသီပူၤကွံာ်န့ၣ် တန့ၢ်တဲဘၣ်န့ၢ်လိာ်သးဘၣ်. သနာ်က့ဒီး ယဆိကမိၣ်သးလၢပတဲညီနုၢ်လိာ်သးအဃိန့ၣ် ပဘၣ် update လိာ်သးလၢတၢ်ကစီၣ်ဟဲက့ၤ ပိာ်ထွဲထီၣ်ကဒါက့ၤဝဲဒၣ်အခံဘၣ်ဃးဒီး Gaza အတၢ်ဂ့ၢ်န့ၣ်လီၤ. ဖဲအံၤန့ၣ် သမူသကိးသ့ၣ် Gaza အတၢ်ဂ့ၢ်န့ၣ် ပသ့ၣ်ညါလီၤနီၤ, ဖဲ 2023 လါ October ဖဲန့ၣ် October 7 သီနီၤ, အဝဲလၢ Hamas ဝဲနုာ်လီၤခးဝဲဒၣ်အံၣ်စရ့လး, ဘျီဖဲန့ၣ် တၢ်ဒုးကဲထီၣ်သးစးထီၣ်သးတဆီဆီ, တဲဝဲဒၣ်လၢခဲအံၤ အတဝံၤဒံးစ့ၢ်ကီးဘၣ်, အတရှဲဒံးစ့ၢ်ကီးဘၣ်. ဒီးလၢလီၢ်ခံကတၢၢ်နီၤ, ဖဲ 2025 အပူၤကွံာ်မဟိကအုတနံၤ လါ August ဖဲန့ၣ်နီၤ, ကီၢ်ခိၣ် Donald Trump ဒုးအိၣ်ထီၣ်ဝဲဒၣ် Board of Peace နီၤ, ပှၤတဖုလၢအတၢ်ဟူးတၢ်ဂဲၤကလီကလီအသးဒီး UN, ဘၣ်ဆၣ်သနာ်က့ တမ့ၢ် UN ဘၣ်နီၤ, အလီၤဆီဒီးတဖုဒီး ဃုဒၣ်ဝဲအကစၢ်သမူသကိး အဝဲဒၣ်ထံကီၢ် ဒီးမၤလၢကအဲၣ်ဒိးဟဲကဲဝဲဒၣ် member လၢ Board of Peace လဲၣ်ဒီး ဖဲန့ၣ် အခိၣ်ဒိၣ်ကတၢၢ်ဟီဒ်န့ၣ် ကဲဝဲဒၣ်ကီၢ်ခိၣ် Donald Trump, ဒီး Board of Peace တဖုအံၤန့ၣ် မၤတၢ်မနုၤလဲၣ်, ကမၤဝံၤဒၣ်တၢ်ဒုးလၢ Gaza အပူၤ, ဒီးကဟဲက့ၤမၤမူမၤဂဲၤထီၣ်ဝဲဒၣ် Gaza တၢ်သ့ၣ်တဖၣ်အံၤမ့ၢ်နီၤ, ဒီးအလီၤမၢ်တပျၢ်, သးပတန့ၣ်မ့ၢ်အလဲၤတုၤက့ၤဖျဲၣ်ဖျဲၣ်ဒီး ခဲက့ၤတၢ်ကစီၣ်က့ၤပၢၢ်ထီၣ်ကဒီးဝဲဒၣ်ဖဲအပူၤကွံာ်ခံသီန့ၣ် တဲဝဲဒၣ်ကလဲၣ် ယကဒုးနဲၣ်ဝဲဒၣ်တၢ်ဂ့ၢ်ခိၣ်တီဖဲတစဲးဖိ အံၣ်စရ့လး reject ဝဲဒၣ်ကီၢ်ခိၣ် Donald Trump 15 ထံၣ် plan for Gaza နီၤ, ပမ့ၢ်တဲန့ၣ် တၢ်ရဲၣ်တၢ်ကျဲၤ အိၣ်ဝဲဒၣ် 15 ထံၣ်လၢဟဲပၢၢ်ထီၣ်ကဒီးဝဲဒၣ်အသီတဘျီ လၢ direct လၢကီၢ်ခိၣ် Donald Trump ဘၣ်မနုၤအဝဲကဲဝဲဒၣ်တၢ်ကရၢကရိ Board of Peace တဖုအံၤအခိၣ်မ့ၢ်ဧါ, အဃိသတးန့ၣ် အဝဲတၢ်ကလုၢ်ဟဲလီၤ, အတၢ်နဲၣ်လီၤဟဲလီၤ, အတၢ်ရဲၣ်တၢ်ကျဲၤဟဲလီၤဝဲဒၣ်ကဲအံၤ လၢ Hamas ဒီးအံၣ်စရ့လးန့ၣ် ခီပညီန့ၣ် ကဘၣ်မၤဝံၤဝဲဒၣ် တၢ်ဒုးတၢ်ယၤလၢ Gaza ပူၤန့ၣ် မၤဒ်လဲၣ်. ကဲမၤဒ်လဲၣ်န့ၣ် တၢ် 15 ထံၣ်အကျါန့ၣ် အိၣ်ဝဲဒၣ်တဘျုးထံၣ်လၢ အံၣ်စရ့လးထီဒါဝဲဒၣ်တဲာ်တဲာ် စံးဒ်န့ၣ်နီၤ, ဒ်သိးပတဲန့ၣ် Netanyahu အံၣ်စရ့လးန့ၣ် reject ဝဲဒၣ်နီၤ, ဖဲးက့ၤဝဲဒၣ်လီၤ. ဂ့ၢ်လိာ်ဝဲဒၣ်သမၢဝဲဒၣ်လၢ sorry ဂ့ၢ်လိာ်ဝဲဒၣ်သမၢဝဲဒၣ်တတူၢ်လိာ်ဝဲဒၣ် တၢ် 15 ထံၣ်အံၤဘၣ်န့ၣ်လီၤ. ကဲခဲအံၤဒ်န့ၣ် တၢ် 15 ထံၣ်န့ၣ် မ့ၢ်တၢ်မနုၤလဲၣ်. ကွၢ်ဝဲဒၣ်ဖဲတစဲးဖိနီၤ, ပကတဲန့ၢ်လိာ်သးလၢအရ့ဒိၣ်အရ့ဒိၣ်နီၤ, အဝဲ အဝဲအံၤတၢ် 15 ထံၣ်န့ၣ်နီၤ, ဒ်သိးပတဲလၢ August 11 သီနီၤ, လါ August 11 သီ 2026 အဝဲဖဲတၢ်ကစီၣ်ပာ်ဖျါဝဲဒၣ်နီၤ, ပပူၤခံသီကဲထီၣ်သးန့ၣ်နီၤ, ကဲဖဲဖဲန့ၣ် တၢ် 15 ထံၣ်န့ၣ် အိၣ်ဝဲဒၣ်မနုၤလဲၣ်နီၤ, သုထံၣ်ဝဲဒၣ်ဖဲအံၤနီၤ, ဘၣ်ဃးလၢ Gaza အပူၤ တၢ်ဂ့ၢ်တၢ်ကျိၤလဲၣ်လဲၣ်လီၤ. ကဲဘၣ် Gaza အပူၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် တၢ်ကမၤထွဲအဂီၢ်န့ၣ် ခံကပၤလၢာ်သးကဘၣ်လီၤပလိာ်မ့ၢ်နီၤ, အဝဲ ခံကပၤလၢာ်လိၤန့ၣ် သးကဘၣ်လီၤပလိာ်, Hamas မ့ၢ်ဂ့ၤ, အံၣ်စရ့လးမ့ၢ်ဂ့ၤ, အံၣ်စရ့လးကဘၣ်မၤတၢ်မနုၤလဲၣ်, ဒီးအဝဲဒၣ် Hamas ကဘၣ်တၢ်မနုၤလဲၣ်, ခံကပၤလၢာ်တူၢ်လိာ်မ့ၢ်သ့မး အဝဲဆူမဲာ်ညါတပတီၢ်န့ၣ် နကလဲၤဝဲဒၣ်ကန့ၢ်မ့ၢ်နီၤ, ဒီးအဝဲဖဲဖဲအံၤကတုၤလၢမဲာ်ညါတဘ့ၣ် ဘၣ်ဃးဝဲဒၣ်တၢ် 15 ထံၣ်န့ၣ် မ့ၢ်က့ၤကွၢ်လၢအမဲနီၤ, ဖဲန့ၣ်လၢအဖးဒိၣ်လၢ ပကြၢးပာ်သူၣ်ပာ်သးနီၤ, ပမ့ၢ်က့ၤကွၢ်က့ၤန့ၣ်နီၤ, အံၣ်စရ့လးန့ၣ် ကဘၣ်ထုးကွံာ်ဝဲဒၣ်သုးလၢပတဲဝဲဒၣ် yellow line မ့ၢ်နီၤ, အံၣ်စရ့လးကဘၣ်ထုးအါထီၣ်ကွံာ်သးလၢ yellow line လၢ Gaza အပူၤ, ထုးအါထီၣ်သုးမ့ၢ်ဧါ IDF သုးသ့ၣ်တဖၣ်န့ၣ် ကဘၣ် withdraw, ဒီးကဲလၢ အံၣ်စရ့လးအသုး IDF သုးကဘၣ် withdraw ဝဲဒၣ်အလီၢ်န့ၣ် Hamas ကဘၣ်တၢ်မနုၤလဲၣ်. Hamas တဲဝဲဒၣ်ဝံၤလံ, Hamas အၢၣ်လီၤဝဲဒၣ်လၢကဲ, အဝဲဒၣ် Hamas န့ၣ် ကဘၣ်ပာ်လီၤဝဲဒၣ်တၢ်စုတၢ်ကဝဲၤနီၤ, မ့ၢ်တဲန့ၣ် ဟ့ၣ်လီၤခဲလၢာ် ဟ့ၣ်လီၤတၢ်စုတၢ်ကဝဲၤခဲလၢာ်မ့ၢ်နီၤ, ဒီးလၢအပူၤကွံာ်န့ၣ် တဲဝဲဒၣ်မ့ၢ်အဒိၣ်ဧါ မ့ၢ်အဆံးဧါနီၤ, တၢ်စုတၢ်ကဝဲၤန့ၣ် အိၣ်ဒီးအဃၢအိၣ်ဒီးအဖှံ, ဒီးကပာ်လီၤဆိဝဲဒၣ်လၢအဖှံ, ဝံၤမးဒီးမ့ၢ်အဃၢသ့ၣ်တဖၣ်န့ၣ် ကပာ်လီၤဒီး ဒ်သိးပတဲန့ၣ် ပာ်လီၤန့ၣ် ကလဲၤဟ့ၣ်လီၤမတၤတဂၤလဲၣ်, ဒ်သိးပတဲန့ၣ်မ့ၢ်နီၤ, ဒီးကဲပာ်လီၤဟီဒ်န့ၣ် မ့ၢ်ကပာ်လီၤဝဲဒၣ်ပှဲၤမ့ၢ်လဲၣ် အကၠီယၤ မ့ၢ်ဟးဂီၤခဲလၢာ်ယၤ, အံၣ်စရ့လးနာ်က့န့ၣ် တစဲးဆါဘၣ်နီၤ, အံၣ်စရ့လးနာ်က့နာ်အီၣ်ဝဲဒၣ်တဘူၣ်ဘၣ်, ဒီးနာ်အီၣ်ဝဲဒၣ်တဘူၣ်ဘၣ်ဖဲအဖီခိၣ်န့ၣ် နာ်အီၣ်ဝဲဒၣ်ဖဲတဘူၣ်ဘၣ်အဖီခိၣ်န့ၣ်ဒီး အဝဲအံၣ်စရ့လးတဲဝဲဒၣ်လၢ အံၣ်စရ့လးတဲဝဲဒၣ်လၢခီပညီ အမ့ၢ်လံနီၤ, နကတဲလၢ Hamas န့ၣ် ကပာ်လီၤတၢ်စုတၢ်ကဝဲၤလီၤ ဒီးယၤန့ၣ် ယကဘၣ်ထုးဟးထီၣ်သုးလီၤန့ၣ် မ့ၢ်နနာ်အီၣ်ဘူၣ်ကဲလဲၣ်, ဒ်သိးပတဲန့ၣ်မ့ၢ်နီၤ, အံၣ်စရ့လးတဲမ့ၢ်နနာ်အီၣ်ဘူၣ်ကဲလဲၣ်, ဒီးတၢ်စုတၢ်ကဝဲၤန့ၣ် မ့ၢ်အပာ်လီၤကခဲလၢာ်ယၤ တကၠီကီယၤ တကၠီကီယၤနီၤ, အဝဲန့ၣ် တထံၣ်လၢအဝဲဒၣ် ခဲခဲပတဲဝဲဒၣ်လၢအံၣ်စရ့လးန့ၣ် တူၢ်လိာ်ဝဲဒၣ်တသ့လ့က့ဘၣ်, ဒီးကီၢ်ခိၣ် Donald Trump တဲဝဲဒၣ်ဒီး တမ့ၢ်ဘၣ် ယမၤတၢ်ခဲခဲန့ၣ် ယမၤဝဲဒၣ်လၢယကဘၣ်မၤဝံၤဒၣ်တၢ်ဖံးတၢ်မၤလၢ Gaza သ့ၣ်တဖၣ်န့ၣ်အပူၤဝဲ ဒီးယမၢနၤကဲအံၤဒီးနတမၤ ယတဲနၤလၢတခါဒီးတမၤ ဒီးယတဲနၤထုးကွံာ်သု နထုးဘၣ် အံၣ်စရ့လးတထုးဂ့ၤဝဲလဲၣ်. မ့မ့ၢ်တနၢၤသးလၢအမဲရကၤတဲဝဲဒၣ်အံၣ်စရ့လးန့ၣ် စံးဒၣ်န့ၣ် Netanyahu အဝဲဒၣ်ကီၢ်ခိၣ် Donald Trump တဲဝဲ Netanyahu န့ၣ် နတၢ်န့ၣ် နၤနာ်က့န့ၣ် တဟးဃုဝဲဒၣ်တၢ်မုာ်တၢ်ခုၣ်ဘၣ်နီၤ နၤနာ်က့န့ၣ် နတလီၢ်ကီၢ်တၢ်မုာ်တၢ်ခုၣ်ဘၣ် နတလီၢ်ကီၢ်လၢတၢ်ဒုးဝံၤစ့ၢ်ကီးဘၣ်နီၤ. ဘၣ်မနုၤလဲၣ် နလီၢ်ကီၢ် land လီၤ ဒ်သိးပတဲန့ၣ်မ့ၢ်နီၤ နလီၢ်ကီၢ်ဝဲဒၣ် land စံးဒၣ်နလီၢ်ကီၢ်ဝဲဒၣ် Gaza အဝဲအ land မ့ၢ်နီၤ ဟီၣ်ခိၣ်ကပံာ်သ့ၣ်တဖၣ်န့ၣ်လီၤ. တမ့ၢ်လၢနဟးဃုတၢ်မုာ်တၢ်ခုၣ်စ့ၢ်ကီးဘၣ်. သနာ်က့န့ၣ် မူတကိးသ့ၣ်ခဲခဲ ပမ့ၢ်က့ၤကွၢ်က့ၤန့ၣ်နီၤ လၢထံရူၢ်ကီၢ်သဲးအန့ၣ်န့ၣ် ကဲထံရူၢ်ကီၢ်သဲးလၢကီၢ်ပူၤ ဒီးပတဲန့ၣ်နီၤ အဝဲဒၣ် leader နီၤ အဝဲခိၣ်နၢ်ဖဲလဲၣ်တဂၤလဲၣ် ကီၢ်ခိၣ်ဖဲလဲၣ်တဂၤလဲၣ် ပဒိၣ်ဖဲလဲၣ်တဂၤလဲၣ်န့ၣ် နကဘၣ်တၢ်အဲၣ်နၤလၢထံဖိကီၢ်ဖိကမျၢၢ်ဒီး ကဲ န credit ကန့ၢ် န credit အါထီၣ်အဂီၢ်န့ၣ် ပှၤကွၢ်ဝဲဒၣ်လၢနတၢ်ဖံးတၢ်မၤ မ့ၢ်ဧါ. အဃိသတးန့ၣ်ဒီး ကီၢ်ခိၣ် Donald Trump ကဘၣ်မၤတၢ်ခဲလၢာ်လၢ ကဟဲစိာ်ဝဲဒၣ်အ credit နီၤ ထံဖိကီၢ်ဖိကမျၢၢ်ကအါပ့ၤအီၤလၢအသီတဝီတၢ်ဃုထၢ မံးထၢတၢ်ဃုထၢ Netanyahu နာ်က့န့ၣ် အံၣ်စရ့လးန့ၣ် တလါညါအသီ 20 ဘျဲၣ်ခဲကအုန့ၣ် အဝဲတၢ်ဃုထၢဘၣ်က့ အဃိန့ၣ်န့ၣ် ကဲ ခဲကဲန့ၣ် ကိးဂၤဒဲးလီၤ တမူကီၢ်သ့ၣ်နီၤ အံၣ်စရ့လးယီၤ အမဲရကၤယီၤ တဂၤဂၤလၢကဘၣ်မၤ save ကစၢ်သးဆိ မ့ၢ်တဲန့ၣ်မ့ၢ် မၤထူၣ်ဖျဲးဆိကစၢ်သး အဃိန့ၣ် ကီၢ်ခိၣ် Donald Trump နာ်က့န့ၣ် ကဘၣ်မၤဝံၤဝဲဒၣ် ခီပညီ leader မ့ၢ်ဂ့ၤ ကီၢ်ခိၣ်မ့ၢ်ဂ့ၤ မၤတၢ်လၢထံဖိကီၢ်ဖိအဂီၢ် မၤတၢ်လၢ ထံကီၢ်အဂီၢ်န့ၣ် မ့ၢ်ဟဲက့ၤစိာ်ဝဲဒၣ်တၢ်ဆၢ မ့ၢ်က့ၤစိာ်ဝဲဒၣ်တၢ်မၤနၢၤ ဒီးတၢ်လဲၤထီၣ်လဲၤထီ တၢ်ကဲထီၣ်လိၣ်ထီၣ်တခါခါန့ၣ် နတလိၣ်ဘၣ်မၢန့ၢ်ဆူၣ်ပှၤ level နၤဘၣ်နီၤ ပှၤစဲးနၤလီၤ. ဒီးဖဲလၢနတၢ်ဖံးတၢ်မၤသ့ၣ်တဖၣ်န့ၣ် fail နီၤ ထူၣ်ဖျဲးတပျးတကဲထီၣ်ဘၣ်နီၤ ဒ်အံၤဒ်နၤ တၢ်မုၢ်လၢ်တအိၣ် တၢ်ကွၢ်စိတအိၣ် အဝဲဒၣ်တၢ်ဆၢတဟဲထီၣ်နီတလိၣ်အဃိန့ၣ် တလိၣ်နလဲၤမၢန့ၢ်ဆူၣ်ပှၤညီ အဝဲဒၣ် vote နၤလၢၤဘၣ် ပှၤကစၢ်ဒၣ်ဝဲပှၤတ vote နၤဘၣ် ပှၤတဃုထၢနၤလၢၤဘၣ်သ့ၣ်န့ၣ်လီၤ. အဝဲအံၤမ့ၢ်တၢ်လၢအလီၤဘၣ်ယိၣ်လၢတဂၤဂၤလၢအထံရူၢ်ကီၢ်သဲးတၢ်ဟူးတၢ်ဂဲၤန့ၣ် ကဘၣ်ဂုာ်ဝဲဒၣ်ခံဆ့ၣ်နီၤလီၤ. အဃိန့ၣ် ကီၢ်ခိၣ် Donald Trump န့ၣ် ကဘၣ်ဂုာ်ခံဆ့ၣ်နီၤလီၤ ကဘၣ်မၤဝံၤလီၤ မ့ၢ်ထၢကဘၣ်လၢလါ November တၢ်ဃုထၢဝဲဒၣ်လၢ အဝဲ ဘျီဒိၣ်ထးဘျီဒိၣ်လၢ်မ့ၢ်ဧါ. အဃိသတးန့ၣ်ဒီး အဝဲန့ၣ်န့ၣ် အမ့ၢ်ရှုဝဲဒၣ်ခံဆ့ၣ်နီၤလၢထးလါဒုး လၢအဂီၢ်န့ၣ် ဆူမဲာ်ညါအမၤတၢ်ကီစ့ၢ်ကီးလၢတၢ်စိတၢ်ကမီၤတအိၣ်ပှဲၤတုၤလၢစုပူၤလၢၤဘၣ်. အပှၤသ့ၣ်တဖၣ်န့ၣ် ခံဆ့ၣ်နီၤတအိၣ်လၢၤလၢဘျီဒိၣ်အပူၤလၢၤဘၣ်. အဃိသတးဒီး Netanyahu နာ်က့န့ၣ်လီၤ. Netanyahu နာ်က့န့ၣ် ဘၣ်တၢ်ဆီၣ်သနံးအရမး ပမ့ၢ်က့ၤကွၢ်လၢအံၣ်စရ့လးအ spirit န့ၣ် အံၣ်စရ့လး spirit နာ်က့န့ၣ် အတအဲၣ်ဒိး အမျးကယၤအါ စံးဒၣ်တမ့ၢ်ကိးဂၤဘၣ်နီၤ ဘၣ်ဂၤန့ၣ် အတၢ်ဘျဲဘၣ်ဒီးတၢ်ဒုးတၢ်ယၤ ဘၣ်ဂၤဒီးအမျးကယၤအါဝဲဒၣ်လၢတဘၣ်တူၢ်လိာ်ဝဲဒၣ်ကီၢ်ခိၣ် Donald Trump အတၢ် 15 ထံၣ်အံၤဘၣ်. ဒ်န့ၣ်အသိးလီၤ အဝဲဒၣ် party လၢ အဝဲ Netanyahu ကစၢ် party မ့ၢ်ဂ့ၤ opposition party မ့ၢ်ဂ့ၤန့ၣ် အတဟ့ၣ်ဂံၢ်ဘါဝဲဒၣ်လၢ Netanyahu န့ၣ် ကဘၣ်တူၢ်လိာ်ဝဲဒၣ် Donald Trump အတၢ်ရဲၣ်တၢ်ကျဲၤ 15 ထံၣ်စ့ၢ်ကီးဘၣ်. ဒီးတၢ်လၢအနာ်ကတၢၢ်န့ၣ် ကဘၣ်ထုးအါထီၣ်သုး ဒီးတဲဝဲဒၣ်လၢ Hamas ကဘၣ်ပာ်လီၤဝဲဒၣ်စုတၢ်ဝဲန့ၣ် နာ်အီၤတဘူၣ်ဘၣ်. ဒီးမ့မ့ၢ်လၢ Hamas အတဲဝဲဒၣ်လၢ Hamas အီၤဒုး အံၣ်စရ့လးခဲတခဲတသ့ၣ်ညါဘၣ်နီၤ ဝဲဒၣ်နာ်က့ ပတခဲစ့ၢ်ကီးအံၣ်စရ့လးဘၣ်. ဘၣ်မနုၤဃိလဲၣ် တၢ်ရဲၣ်တၢ်ကျဲၤတခါအံၤဟီဒုန့ၣ် တဲဝဲဒၣ်ဟဲ direct ဝဲဒၣ်လၢ Board of Peace ဒီးအခိၣ်ဒိၣ်ကတၢၢ်ကီၢ်ခိၣ် Donald Trump ရဲၣ်ကျဲၤဝဲဒၣ်ဒ်အံၤ ဝဲဒၣ်ပတူၢ်လိာ်လံ ဝဲဒၣ်ပတူၢ်လိာ်လံ ပာ်လီၤဟီ ပာ်လီၤဝဲဒၣ်စုတၢ်ဝဲ အါလီၤခဲလၢာ်ခဲဆ့အီၤနီၤ တၢ်ပတဲန့ၣ် အါလီၤဝံၤဘျီဒီး ကလဲၤဟ့ၣ်လီၤဝဲဒၣ်လၢ Palestine ကလဲၤဟ့ၣ်လီၤအံၣ်စရ့လး ကဟ့ၣ်လီၤအမဲရကၤဒီး ကဟဲဝဲဒၣ်လီၢ်ခံတပတီၢ်နီၤ နာ်က့မ့ၢ်ဘၣ်ပာ်လီၤကပာ်လီၤလီၤ ဒီးပာ်လီၤလီၤ ဒီးအဝဲပာ်လီၤ ဘၣ်မနုၤဃိလဲၣ်လၢ Hamas န့ၣ်နီၤ ခဲခဲန့ၣ် အဝဲသ့ၣ် အဝဲသ့ၣ်နာ်က့ဘၣ်ဒီးအတၢ်ကဘျဲဘၣ်ထီၣ်လံ ဒီး Gaza တဘ့ၣ်န့ၣ်ဟီဒုန့ၣ် Hamas မ့ၢ်ပာ်လီၤတၢ်စုတၢ်ဝဲ Hamas တမ့ၢ်တဘၣ်ထွဲဘၣ်ဃးဘၣ် မ့ၢ်တတီခိၣ်ရိၣ်မဲလၢၤဘၣ်န့ၣ် မတၤကဟဲတီခိၣ်ရိၣ်မဲလဲၣ် ပကိးဝဲဒၣ်လၢ Palestine ပဒိၣ်ဒၣ်ဝဲနီၤ ဒ်သိးအပိၢ်စၢ်လီၤအသးလၢ West Bank န့ၣ် အတမ့ၢ်ဝဲဒၣ်အံၣ်စရ့လးဘၣ်ဟဲပၢဘၣ် အတမ့ၢ်အမဲရကၤဘၣ်ဟဲပၢဘၣ် ပၢတန့ၢ်စ့ၢ်ကီးဘၣ် ဒီးတၢ်တခါအံၤနာ်က့န့ၣ် တၢ်ရဲၣ်တၢ်ကျဲၤတထံၣ်အံၤနာ်က့န့ၣ် ဟဲဝဲဒၣ် direct ဆူအဝဲ Board of Peace လီၤ လၢကီၢ်ခိၣ် Donald Trump ရဲၣ်ကျဲၤဝဲဒၣ်န့ၣ်လီၤ. ကဲ နဂၤပာ်လီၤစုဝဲ နဂၤထုကသု ဝဲဒၣ်န့ၣ် ကဲပှၤကဘၣ်ဟဲမၤတၢ်တမံၤမံၤလၢကီၢ်တဘ့ၣ် Gaza တဘ့ၣ်န့ၣ်အပူၤန့ၣ် ပှၤကဘၣ်အိၣ်ဝဲဒၣ်တဖုဒ်သိးပတဲ ပှၤအိၣ်ဝဲဒၣ်ကစီဒီနီၤ Board of Peace member န့ၣ် တကးန့ၣ်ကီၢ်ဘ့ၣ် 20 ဘၣ်လၢအဝဲသ့ၣ်ပာ်ဖှိၣ်သးကဲ ပာ်ဖှိၣ်စ့မ့ၢ်ဂ့ၤ လၢကဘှီထီၣ်က့ၤဝဲဒၣ် reconstruction တၢ်ဆါဟံၣ်အမနုၤမတၤ ဒ်သိးလၢတၢ်ခဲလၢာ်ကက့ၤဘၣ်လီၢ်ဘၣ်စး သနာ်က့တၢ်လၢအရ့ဒိၣ်န့ၣ် ထံရူၢ်ကီၢ်သဲးခိၣ်နၢ်နီၤ ပတဲတ့ၢ်မးလၢပဒိၣ်လၢအကဘၣ်က့ၤ ကွၢ်ထွဲဝဲဒၣ် Gaza ခဲအံၤတဘ့ၣ်န့ၣ် လီၤလီၤဆဲးဆဲးန့ၣ် New Palestine Government နီၤ New Palestine Government all weapons and civil governance နီၤ responsible are to the transfer to the Hamas newly formed နီၤ ကဲ Palestine National အဝဲ committee နီၤ ကဲခဲလၢာ်ခဲဆ့ဒ်သိးပာ်လီၤစုကဝဲၤဝံၤနီၤ တၢ်ခဲကအုန့ၣ် ပဒိၣ်မ့ၢ်ဂ့ၤ ထံရူၢ်ကီၢ်သဲး ပှၤဘၣ်မူဘၣ်ဒါမ့ၢ်ဂ့ၤ ပှၤလၢကဟံးမူဒါန့ၣ် အဝဲ Hamas န့ၣ် ကအးလီၤဝဲဒၣ်ဆူ New Palestine Government နီၤ ပဒိၣ်အသီတဖု ပဒိၣ်အသီတဖုန့ၣ် တမ့ၢ်အံၣ်စရ့လးဘၣ် တမ့ၢ်အမဲရကၤဘၣ် တမ့ၢ်မတၤဂၤလၢအဂၤဘၣ်ဒီး မ့ၢ်ကဒီးဝဲဒၣ် Palestine ဒ်သိးယတဲန့ၣ် အပိၢ်စၢ်လီၤအသးလၢ အဝဲ West Bank နီၤ Palestine Authority အပိၢ်စၢ်ကဲန့ၣ်မ့ၢ်န့ၣ် ဒီးပှၤတနီၤန့ၣ် မ့ၢ်ဘၣ်တဲန့ၣ် တဘၣ်မၤတၢ်ဆူၣ်ဆူၣ်ကီၢ်တကးဘၣ် တဘၣ်ဖီၣ်တၢ်စုတၢ်ဝဲၤဘၣ်နီၤ, ဒီးဟူးဂဲၤဝဲဒၣ်လၢထံရူၢ်ကီၢ်သဲး ဒီးကပၢက့ၤဝဲဒၣ် ဘၣ်မနုၤလဲၣ် Palestine ဒီး အဝဲအသံဒံးဖးရၤလံ လၢ Gaza ပူၤန့ၣ် သနာ်က့ အိၣ်ဒံးဒီဒူၣ်ဒံး အစတ့ဝဲဒၣ် human နီၤ ကဲဒုးတၢ်ပှၤကညီဒံး အကဘၣ်အိၣ်ဒံးဝဲဒၣ်ဒီးခိၣ်နၢ်ဒံး ကဘၣ်အီၣ်ဒံး ကဘၣ်မူဒံး အကဲန့ၣ်မ့ၢ်န့ၣ်မ့ၢ်နီၤ, အဃိန့ၣ် ထံကီၢ်အခိၣ်နၢ်သ့ၣ်တဖၣ်န့ၣ် ဂုာ်ကျဲးစၢးဝဲဒၣ်လၢကဘၣ်မၤန့ၢ်ဝဲဒၣ် ပှၤသ့ၣ်တဖၣ်အံၤတၢ်တမံၤမံၤ မ့မ့ၢ်ဒ်န့ၣ် သဲဘျၢမ့ၢ်သးတ့အီၤန့ၣ်အကီၢ်ဧါ, သဟ့ၣ်အီၤတၢ်သဘျ့ဧါ တၢ်တခါန့ၣ်လီၤတံၢ်လံ အမဲရကၤတတူၢ်လိာ်ဘၣ်, အံၣ်စရ့လးတတူၢ်လိာ်ဘၣ် လီၤလီၤဆဲးခဲခဲဒ်တတူၢ်လိာ်ဘၣ် သနာ်က့ မ့မ့ၢ်ကကွၢ်လၢတၢ် reform ဝဲဒၣ် တၢ်က့ၤကရၢကရိဒီးတၢ်ဟူးဂဲၤဝဲဒၣ်ခဲအံၤန့ၣ် အပိၢ်စၢ်န့ၣ် ဒ်သိးလၢ Palestine န့ၣ် တန့ၢ်တၢ်သဘျ့အပတီၢ်ဘၣ် ဒၣ်ကယၢၤ သနာ်က့န့ၣ် အဝဲ Palestine န့ၣ် အိၣ်ဘၣ်ဝဲဒၣ်ဒီးအနီၢ်ကစၢ်ပဒိၣ်ဒၣ်ဝဲ အနီၢ်ကစၢ်ပၢလီၤသးဒၣ်ဝဲ အပိၢ်စၢ်ဒ်သိးလၢ West Bank န့ၣ်မ့ၢ်န့ၣ် အပတီၢ်တုၤဝဲဒၣ်လၢကန့ၢ်ဝဲဒၣ်အထံအကီၢ် ကဘၣ်ပနီၣ်အသးလၢ ဟီၣ်ခိၣ်ချၢဒီဖျၢၣ်အဂီၢ်န့ၣ် တန့ၢ်ဒံးဘၣ်. ဘၣ်မနုၤလဲၣ် တၢ်ပီစးထီၣ်တဲခဲခဲမးန့ၣ် အတန့ၢ်ဒံးဘၣ် မူကီၢ်သ့ၣ်လၢအကလဲၤဝဲဒၣ်ဆူတၢ်ပာ်ပနီၣ်ဝဲဒၣ် Palestine အကီၢ်န့ၣ်ဒ်န့ၣ် ဖးယံာ်ဒံးမ့ၢ်နီၤ. ဒီးအန့ၣ်တခါကဲ ဘျီန့ၣ်န့ၣ် မ့မ့ၢ်ဒ်န့ၣ် သၢပျၢၤဒ်န့ၣ် အဝဲဒၣ် ထံရူၢ်ကီၢ်သဲး ဟူးဂဲၤ ပဒိၣ်ပၢတၢ်ပြးတၢ်လၢအဝဲ Gaza ပူၤဒုး ဘၣ်ဃးဝဲဒၣ်လၢ Palestine government လီၤ. ပဒိၣ်သီတဖုလၢမ့ၢ်ဝဲဒၣ် head ဒီး Palestine လီၤ. မ့မ့ၢ်ဒ်သၢပျၢၤ တၢ်ဘံၣ်တၢ်ဘၢဟီမး အလိၣ်က့နီၤ. တၢ်ဘံၣ်တၢ်ဘၢလိၣ်က့ ကဲတၢ်ဘံၣ်တၢ်ဘၢလိၣ်န့ၣ် မၤသးဟ့ၣ်တၢ်ဘံၣ်တၢ်ဘၢလဲၣ်နီၤ အံၣ်စရ့လးတမ့ၢ်ဘၣ် ဒီး Hamas တမ့ၢ်လၢၤဘၣ်. အဃိန့ၣ် ပှၤလၢအဖီၣ် ကၠီၤကျိန့ၣ် ယဟ့ၣ်က့ၤတၢ်ဘံၣ်တၢ်ဘၢလၢလီၤဆဲး temporary တကၠိၢ်တလီၢ်လၢဖဲတၢ်က့ၤ reform ဒၣ်ဝဲဒၣ် Gaza တဘ့ၣ်အပူၤန့ၣ် အမဲရကၤသုးနီၤ အမဲရကၤသုး ဒီးထံဂုၤကီၢ်ဂၤတဘျုးဘ့ၣ်လၢအသးအိၣ်ဖဲမ့ၢ်တဲလၢ international security force မ့ၢ်နီၤ အထံကီၢ်လၢအဂၤကိးဘ့ၣ်ဒဲးလၢအဟဲဝဲဒၣ် လၢအကဲဝဲဒၣ် under the border peace member သ့ၣ်တဖၣ်န့ၣ် မ့ၢ်အဲၣ်ဒိးဆှၢဃီၤသုးလၢအပူၤကွံာ်ပနၢ်ဟူဝဲဒၣ်လံနီၤ Indonesia ဆှၢဃီၤဒီးထံ အဝဲဒၣ်ကီၢ်လၢအဂၤတဘျုးဘ့ၣ်လၢအကဆှၢဃီၤဝဲဒၣ်အသုး လၢကဟ့ၣ်က့ၤဝဲဒၣ်တၢ်ဘံၣ်တၢ်ဘၢတကၠိၢ်တလီၢ်ခဲအံၤလိၤလိၤ အံၣ်စရ့လးကဟဲက့ၤခးလိၤလိၤ မ့ၢ် Hamas ဟူးထီၣ်ဒီး အဃိန့ၣ် တၢ်သ့ၣ်တဖၣ်န့ၣ် မ့ၢ်ကဲထီၣ်လံန့ၣ် ပှၤလၢအကလဲၤဟ့ၣ်က့ၤတၢ်ဘံၣ်တၢ်ဘၢန့ၣ် သုးလၢတၢ်ချၢ ပၣ်ဃုာ်ဝဲဒၣ်ဒီးအမဲရကၤသုးန့ၣ်လီၤ. အန့ၣ်တခါနီၤ ဝဲဒၣ် reconstruction and aid စံးတၢ်န့ၣ်ဒီး ဒ်သိးပတဲန့ၣ် က့ၤသူၣ်ထီၣ်က့ၤတၢ်ဆါဟံၣ်တၢ်ဆါဖီတၢ်သူၣ်ထီၣ်အကၠိအကီၢ်အမနုၤမနုၤသ့ၣ်တဖၣ်ခဲလၢာ်ခဲဆ့န့ၣ် လိၣ်ဘၣ်ဝဲဒၣ် ကျိၣ်စ့စ့ၢ်ကီးန့ၣ်လီၤ. 10 billion seven အဝဲဒၣ် 10 billion အကဘီတဆံနီၤ 7 billion နီၤ something from Arab nation တဲဝဲဒၣ်လၢအမဲရကၤဟီဒ်န့ၣ် ပာ်ဖျါဝဲဒၣ်လၢ စ့န့ၣ် အကလိၣ်ဘၣ်ဝဲဒၣ်အကဘီတဆံ အကဘီတဆံလၢတၢ်ကက့ၤဘှီထီၣ်က့ၤဝဲဒၣ် Gaza လၢအတၢ်လီၤပှီၤလီၤဃီၤခဲလၢာ်ခဲဆ့ ဒီးစ့နွံကဘီန့ၣ် ကဟဲဝဲဒၣ် direct ဆူ Arab ထံကီၢ် အိၣ်လၢပမ့ၢ်တဲဝဲဒၣ် Gaza ဟီဒ်န့ၣ် Palestine ဟီဒ်န့ၣ် အဝဲသ့ၣ်တၢ်ဘၣ်ထွဲဘၣ်ဃးဝဲဒၣ်လၢပှၤ Arab ပှၤ Muslim သ့ၣ်တဖၣ်န့ၣ်မ့ၢ်နီၤ ထံကီၢ်လၢ Arab သ့ၣ်တဖၣ်န့ၣ်န့ၣ် အဃိန့ၣ် အဝဲသ့ၣ်ဟီဒ်န့ၣ် ဒ်သိးလၢထံကီၢ်လၢ Arab ဒ်သိးပတဲမ့ၢ် Saudi Arabia မ့ၢ်ဂ့ၤ မ့ၢ် UAE မ့ၢ်ဂ့ၤ Qatar မ့ၢ်ဂ့ၤ ဒီး Bahrain တၢ်သ့ၣ်တဖၣ်န့ၣ်မ့ၢ်နီၤ Egypt မ့ၢ်ဂ့ၤ ဒီးထံကီၢ်သ့ၣ်တဖၣ်န့ၣ်ဟီန့ၣ်လၢ အကဲဒိၣ်တရၢန့ၣ် စ့ကျိၣ်စ့န့ၣ် တမ့ၢ်တၢ်ဂ့ၢ်ကီဘၣ်. တၢ်ဂ့ၢ်လၢအရ့ဒိၣ်န့ၣ် လၢတၢ်မုာ်တၢ်ခုၣ်ကအိၣ်ထီၣ်အဂီၢ် တၢ်ဒုးကဝံၤဝဲဒၣ်အဂီၢ် ကမျၢၢ်ဖိသ့ၣ်တဖၣ်န့ၣ် ကထူၣ်ဖျဲးထီၣ်ဝဲဒၣ်လၢတၢ်ဒုးတၢ်ယၤတၢ်မၤသံမၤဝီအဂီၢ် သနာ်က့န့ၣ် မူသကိးသ့ၣ် တၢ်ဒုးလၢ Gaza န့ၣ် အံၣ်စရ့လးတဲဝဲဒၣ်နီၢ်ကစၢ်တၢ်ဒီသဒၢလီၤသး ဒီးလၢန့ၣ်ဒိၣ်နာ်က့ တဲဝဲနီၢ်ကစၢ်တၢ်ဒီသဒၢလီၤသး မူသကိးသ့ၣ်ဒ်သိးယတဲန့ၣ် ခဲခဲန့ၣ် ပှၤဒုးဒၣ်ဖဲလဲၣ်တဂၤ ပှၤခးဒၣ်ဖဲလဲၣ်တဂၤန့ၣ် အလဲၤဒုးဆိပှၤကညီနာ်က့န့ၣ် အကဲလၢနီၢ်ကစၢ်တၢ်ဒီသဒၢလီၤသး ဘၣ်မနုၤလဲၣ် အံၣ်စရ့လးန့ၣ် မ့ၢ်ဝဲဒၣ်ထီဘိလီၤ တဲဝဲဒၣ်ထီဘိလီၤ မ့ၢ်မၤဒ်အံၤန့ၣ် နနၢ်ဘူၣ်ဧါ ဆူမဲာ်ညါန့ၣ် ပှၤအံၣ်စရ့လးဖိ ပှၤကၠူဖိနီၤ စံးဒၣ်န့ၣ် အံၣ်စရ့လးထံဖိကီၢ်ဖိကမျၢၢ်န့ၣ် ဆူမဲာ်ညါန့ၣ် အတၢ်ဘံၣ်တၢ်ဘၢတၢ်ပူၤဖျဲး တအိၣ်ဒီးဘၣ်ဖဲလီၢ်လီၢ်လီၤ. ထီဘိန့ၣ် အံၣ်စရ့လးတဲဝဲဒၣ် ထီဘိန့ၣ် န့ၣ်ထီတဲဝဲဒၣ်လၢ ပကထဲးဂံၢ်ထဲးဘိ ပကမၤသံ ပကမၤသံဝဲဒၣ် Hamas သ့ၣ်တဖၣ်န့ၣ် ခဲလၢာ်ခဲဆ့မးဒီး အဝဲန့ၣ်မးဒီး စံးတၢ်န့ၣ်ဟီဒီး အဝဲတၢ်ပူၤဖျဲးလၢထံဖိကီၢ်ဖိအဂီၢ်အိၣ်န့ၣ်လီၤ. ခဲခဲအံၤဒီး Hamas အိၣ်ဒ်အံၤနီၤ စုဝဲအိၣ်ဒ်အံၤ ပာ်လီၤန့ၣ် နအီတဘူၣ်ဘၣ် တဲဝဲဒၣ်က့န့ၣ်ဒါကယဲၢ် ဘၣ်ဆၣ်နာ်က့န့ၣ် တၢ်ကစီၣ်သ့ၣ်တဖၣ်န့ၣ် ပဲာ်ထံနီၤဖးဝဲဒၣ်လၢ အမ့ၢ် နီၣ်ဂံၢ်တၢ အဝဲ Netanyahu save ဝဲဒၣ် အခံဆ့ၣ်နီၤ အတၢ်စိတၢ်ကမီၤ မၤထူၣ်ဖျဲးဆိအသးလၢ ခီပညီ ဒ်လဲၣ်ဒ်လဲၣ်ဂ့ၤန့ၣ် ယကဘၣ်မၤဝဲဒၣ် ခီပညီ Netanyahu မ့ၢ်တူၢ်လိာ်ဝဲဒၣ် 15 ထံၣ်လၢ တၢ်က ခီပညီတၢ်အၢၣ်လီၤလၢ Gaza ခဲခဲလၢ border peace ရဲၣ်ကျဲၤဝဲဒၣ် ဟဲဒၣ်လၢကီၢ်ခိၣ် Donald Trump တၢ်ရဲၣ်လီၤပာ်လီၤသ့ၣ်တဖၣ်န့ၣ်န့ၣ် Netanyahu န့ၣ် lose ဝဲဒၣ်လံ အတၢ်စိတၢ်ကမီၤဆူမဲာ်ညါလၢ ပှၤကဃုထၢအဂီၢ်န့ၣ် မုၢ်လၢ်လၢ်တဂ့ၤ ဘၣ်မနုၤလဲၣ် ထံဖိကီၢ်ဖိကမျၢၢ်ဒီး party လၢအကပိာ်ကပၤ ဒီး opposition party န့ၣ် တဟ့ၣ်ဂံၢ်ဘၣ်လၢကဘၣ်တူၢ်လိာ် အဝဲမ့ၢ်တူၢ်လိာ်န့ၣ် အလွဲၢ်လီၤ. အတတူၢ်လိာ်ဘၣ် အဃိန့ၣ်န့ၣ် လၢအခံဆ့ၣ်နီၤအဂီၢ်န့ၣ် အကဘၣ်မၤဝဲဒၣ်ဂ့ၤကတၢၢ် ဒီးဟ့ၣ်ဝဲဒၣ် reason လၢတၢ်ဒီသဒၢဝဲဒၣ်လၢထံဖိကီၢ်ဖိကမျၢၢ်အဂီၢ်န့ၣ် မ့ၢ်တကမၣ်ဘၣ် ဒီးကမၤဝဲဒၣ် Hamas တုၤလၢအပျၢ်လီၤန့ၣ် အကပျၢ် တမ့ၢ်လၢအကပျၢ် အကဝံၤဝဲဒၣ်လၢအဆိအချ့ အတညီထဲညါစ့ၢ်ကီးဘၣ်. အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်န့ၣ် ခီပညီန့ၣ် အကတၢၢ်ဒ်သိးန့ၣ် တၢ်ဒုးဖဲလဲၣ်ဒုး တၢ်ခးဖဲလဲၣ်ခးန့ၣ် အကတၢၢ်န့ၣ် ကဟဲက့ၤဝဲဒၣ်လၢစီၤနီၢ်ခိလီၤ. တၢ်ကဘၣ်ဟဲက့ၤတဲလိာ်က့ၤသးလၢစးနီၢ်ခိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် န့ၣ်တၢ်ယီၤတတူၢ်လိာ်ဝဲဘၣ်. အဒ်သိးဝဲဒၣ်လၢ ခီပညီန့ၣ် အတတူၢ်လိာ်ဝဲဒၣ် reject နီၤ reject ဝဲဒၣ် ဟီၣ်ခိၣ် Donald Trump အတၢ် 15 ထံၣ်အံၤ ဒီးတတူၢ်လိာ်ဝဲဘၣ်လံတက့ၢ်န့ၣ် လီၤဆီဒီးအဒဲဝဲဒၣ်အမဲရကၤမဲာ်သၣ်ဘၣ်န့ၣ်လီၤ. အနီၢ်နီၢ်တၢ်ကစီၣ်တဲဝဲဒၣ် ဒီး စ့ကျိၣ်စ့တၢ်ဂ့ၢ်ကီတအိၣ်ဘၣ်ဒ်သိးပတဲန့ၣ်မ့ၢ်နီၤ. ဒီးဆူမဲာ်ညါတပတီၢ်ဒ်သိးပတဲန့ၣ်မ့ၢ်နီၤ roadmap outline နီၤ credible institution pathway နီၤ တၢ်သ့ၣ်တဖၣ်န့ၣ်လၢဆူမဲာ်ညါတပတီၢ်န့ၣ် ကဟဲဝဲဒၣ်လၢ ဆူမဲာ်ညါနီၤ စံးတၢ်န့ၣ် Palestine မ့ၢ်အတၢ်လဲၤကျဲဆူမဲာ်ညါအထံရူၢ်ကီၢ်သဲး အတၢ်ရဲၣ်တၢ်ကျဲၤ မနုၤမတၤဆူမဲာ်ညါအဂီၢ်န့ၣ် ကဟဲဝဲဒၣ်တပတီၢ်လၢတၢ်ကဒါလီၤန့ၢ်က့ၤဝဲဒၣ်လၢ Palestine ဖိလၢအိၣ်ဝဲဒၣ်လၢ Gaza သ့ၣ်တဖၣ်အဂီၢ်န့ၣ်လီၤ. တၢ်တခါအံၤဒ်န့ၣ် ပမ့ၢ်တဲန့ၣ် လီၤလီၤဆဲးလၢကမၤဝံၤဝဲဒၣ် တၢ်ဒုးလၢ Gaza အဂီၢ်န့ၣ်လီၤ. ဘၣ်မၤဝဲဒၣ်တၢ်သ့ၣ်တဖၣ်အံၤ တၢ်သ့ၣ်တဖၣ်အံၤမ့ၢ်ကဲထီၣ်လိၣ်ထီၣ်လံဘျီန့ၣ်န့ၣ် ဆူမဲာ်ညါ တပတီၢ်ကဒီးန့ၣ် ပှၤကရဲၣ်ကျဲၤန့ၢ်ကဒီးဝဲဒၣ်အဝဲသ့ၣ်အဂီၢ်လၢ Palestine လၢ Gaza သ့ၣ်တဖၣ်န့ၣ် အဂီၢ်လၢအသီတပတီၢ်ကဒီးမ့ၢ်နီၤ. လီၤလီၤဆဲးန့ၣ် ပမ့ၢ်တဲဘၣ်မၤဆိဝဲဒၣ်တၢ်တပတီၢ်အံၤ လၢပတဲန့ၢ်လီၤသးနီၤ အဝဲအံၤသမူသကိးသ့ၣ် အဃိသတးန့ၣ် န့ၣ်တၢ်ယတဲဝဲဒၣ်လီၤ ပတတူၢ်လိာ်ဘၣ် လ့ၤတက့ၤတတူၢ်လိာ်ဘၣ် ဒီးသးနာ်ဝဲဒၣ်လၢအမဲရကၤန့ၣ် ကီၢ်ခိၣ် Donald Trump န့ၣ် အတၢ်အ option ကအိၣ်ဝဲဒၣ်တဘျုးထံၣ် အတၢ်ရဲၣ်တၢ်ကျဲၤကအိၣ်ဒံးဝဲဒၣ်တဘျုးခါဒံး လၢခီပညီတနီၤနီၤဒီးပတူၢ်လိာ်ကသ့ တနီၤနီၤဒီးပတူၢ်လိာ်တသ့ဘၣ် ဒီးပတူၢ်လိာ်မ့ၢ်တသ့ဘၣ်ကျါဒီးပတတူၢ်လိာ်ဘၣ် ဒီးပတူၢ်လိာ်မ့ၢ်သ့ကျါဒီးပကတူၢ်လိာ် ဘၣ်ဆၣ်သနာ်က့ မ့မ့ၢ်လီၤလီၤဆဲးခဲတၢ် 15 ထံၣ်ဒီး အံၣ်စရ့လးတတူၢ်လိာ်ဝဲဘၣ် ကဲမ့ၢ်တတူၢ်လိာ်ဘၣ်ဒီး တၢ်အံၣ်စရ့လးဒီး Hamas န့ၣ် အခါလီၤသးတစပြ့းစပြ့းန့ၣ်မ့ၢ်နီၤ လၢ Gaza ပူၤန့ၣ် မ့ၢ်တတူၢ်လိာ်ဘၣ်ဒီးစံးဒၣ်လၢတၢ်ဒုးတၢ်ခးတဝံၤဒံးဘၣ်ဒီး အဝဲကဆဲးလဲၤဒံးအသးဒံး ကဘဲဘဲဒီး အံၣ်စရ့လးန့ၣ် က try to see ဝဲဒၣ် ကဟံးန့ၢ်အါထီၣ်ဝဲဒၣ် Gaza တဘ့ၣ်န့ၣ် အါထီၣ်အါထီၣ်န့ၣ်လီၤ. အဃိသတးန့ၣ် ကဲ အနီၢ်ကီၢ်န့ၣ် ပမ့ၢ်က့ၤကွၢ်က့ၤတၢ် 15 ထံၣ် တၢ်ရဲၣ်တၢ်ကျဲၤလၢ Gaza ပူၤန့ၣ် မၤထူၣ်ဖျဲးထီၣ်ဝဲဒၣ်ပှၤ Palestine ဖိလၢအအိၣ်ဝဲဒၣ်လၢ Gaza ပူၤသ့ၣ်တဖၣ်န့ၣ် မ့ၢ်တပၢလီၤဘၣ်သးဒၣ်ကယၢၤဒီး ပာ်ပနီၣ်လီၤထံအကီၢ်ဒ်သိး Palestine အကီၢ်ဒုး ဘၣ်ဒၣ်ကယၢၤသနာ်က့န့ၣ် အစှၤကတၢၢ်လၢ Gaza တၢ်ဒုးတၢ်ယၤတၢ်ခးသ့ၣ်တဖၣ်န့ၣ် အဝဲကထူၣ်ဖျဲးထီၣ်ဝဲဒၣ်တပတီၢ် ဒီးတၢ်သ့ၣ်တဖၣ်အံၤန့ၣ် ပှၤတဆိကမိၣ်ဒီးပှၤတမံမီၢ်ဝဲဒၣ်နီတဂၤလၢ ကီၢ်ခိၣ် Donald Trump န့ၣ် ကမၤဝဲဒၣ်ဒ်အံၤဘၣ်. ထီဘိထီဘိန့ၣ် stay strong ဒီးအံၣ်စရ့လးလီၤနီၤ အဝဲကတမၤဝဲဒၣ်ဒ်အံၤဘၣ်. ဒီးလၢလီၢ်ခံန့ၣ်နီၤ အဝဲတၢ်ကစီၣ်ပာ်ဖျါဝဲဒၣ်လၢ ခီပညီလၢအမဲရကၤ ပတဲမး Republican ဒီး Democrat မ့ၢ်ဧါ ဒီးတၢ်သ့ၣ်တဖၣ်ဟီဒ်န့ၣ်နီၤ အဝဲတဲဝဲဒၣ်ကလဲၣ်နီၤ ကွၢ်လဲၤကွၢ်က့ၤန့ၣ်နီၤ အကတၢၢ်ဟီဒ်န့ၣ်နီၤ ကီၢ်ခိၣ် Donald Trump န့ၣ်နီၤ အတၢ်ဖံးတၢ်မၤတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် အတလီၤဆီလိာ်အသးဒီး Democrat မၤတ့ၢ်ဝဲဒၣ်လၢအပူၤကွံာ်ဘၣ်. မ့ၢ်တတ့ထီၣ်န့ၢ်ဝဲဒၣ် အံၣ်စရ့လး sorry မ့ၢ်တဟ့ၣ်နာ်က့ၤဝဲဒၣ် Palestine အကီၢ်ခံဒၣ်ကယၢၤန့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်မၤထူၣ်ဖျဲးဝဲဒၣ် Palestine ဘၣ်မနုၤအဃိလဲၣ်နီၤ အဝဲဒၣ်တၢ်လၢ Palestine ဒီးအံၣ်စရ့လးန့ၣ် အတဘၣ်လိာ်သးဘၣ် ဒီးပသ့ၣ်ညါလီၤ ဒီးထီဒုၣ်ဒါလိာ်သးတမ့ၢ်ခဲခဲအံၤစ့ၢ်ကီးဘၣ် ဒီးပှၤလၢအကွၢ်လံာ်စီဆှံအပူၤကျါဒ်ယၤအကဘၣ်လီၤ ဒီး တကွၢ်လံာ်စီဆှံဘၣ်န့ၣ် တသ့ၣ်ညါလီၤဒီး အဝဲခးလိာ်သးဒီယုၢ်လီၤ ဒီးအဝဲဒ်သိးအဘၣ်ထွဲဒီးတၢ်စူၢ်တၢ်နာ်ဒီးတၢ်ဘူၣ်တၢ်ဘါအဃိသတးန့ၣ် အဝဲတွံၢ်လဲၤသးဖးထီလၢပှၤဘှါအီၤတသ့ ပှၤဘှါအီၤတရှဲနီတဂၤဘၣ် ဘှါတခါတဘၣ် ဘှါတခါတဘၣ်နီၤ ဘှါဝဲဒၣ်တသ့နီတဂၤဘၣ် ကီၢ်ခိၣ်ထီၣ်ဖျဲးဖဲ ကပာ်ထီၣ်န့ၢ် Palestine အကီၢ်ဒီးလဲၤဒုးတူၢ်လိာ်ဘၣ် ဒီးတတူၢ်လိာ်ဘၣ်ဒီးခးလိာ်သးက့ဒီယုၢ်နီၤ အဝဲန့ၣ်လၢကတၢၢ်ကတၢၢ်တသ့ဘၣ် မ့ၢ်ဧါ ဒီးအဃိသတးန့ၣ်ဒီး မၤလဲၤမၤက့ၤအီၤဒ်န့ၣ် ကီၢ်ခိၣ် Donald Trump န့ၣ် အကတၢၢ်န့ၣ် ထံၣ်ဝဲဒၣ်လၢကျဲဝဲအံၤန့ၣ် မ့ၢ်ကျဲအဂ့ၤကတၢၢ်လီၤ လၢကဘၣ်ဘှါဆိဝဲဒၣ်တၢ်ဂ့ၢ်ကီတပတီၢ်ဒီး အဝဲနာ်က့ ဆူမဲာ်ညါခံနံၣ်ညါဒီးကစံၣ်လီၤစ့ၢ်ကီးလီၤ. စံၣ်လီၤခံနံၣ်ဝံၤလီၢ်ခံန့ၣ် မ့ၢ်အဝဲအဘီဒီဖံစခါအံၤန့ၣ် လဲၤဖျိဖျိလဲၤဖျိဖျိလီၤတသ့ၣ်ညါလၢၤဘၣ် ဘၣ်မနုၤလၢအဝဲနာ်က့န့ၣ် တမ့ၢ်မ့ၢ်ကဲကီၢ်ခိၣ်လၢၤဘၣ် တၢ်စိတၢ်ကမီၤတအိၣ်လၢၤစ့ၢ်ကီးဘၣ်. အဃိန့ၣ် ဒ်သိးယတဲန့ၣ် တဘျီတခီၣ်န့ၣ် ပှၤကဲကီၢ်ခိၣ်န့ၣ် သၢနံၣ်လွံၢ်နံၣ်န့ၣ် တၢ်ဆၢကတီၢ်န့ၣ် very short လီၤ. နမ့ၢ်သးဘှါဝဲဒၣ်ဟီၣ်ခိၣ်ချၢ တၢ်ဂ့ၢ်ကီလၢထံတဘ့ၣ်ကီၢ်တဘ့ၣ်န့ၣ် တၢ်တနံၣ်ခံနံၣ်န့ၣ် နဘှါမ့ၢ်တဘၣ်ဘၣ်န့ၣ် နဘှါတကဲထီၣ်ဘၣ်. နစက့မ့ၢ်တထီၣ်ဘၣ်အီၤမ့ၢ်နီၤ. အအံၤတခါလၢပဘၣ်ဆိကမိၣ်စ့ၢ်ကီး ဒီးဒ်လဲၣ်ဒ်လဲၣ်ဒီးမ့ၢ်တၢ်ဂ့ၤတခါ လၢပနၢ်ဟူဘၣ်ဝဲဒၣ်ဒီးတၢ်ဟူးတၢ်ဂဲၤအိၣ်ထီၣ်ဝဲဒၣ်ဒ်အံၤသနာ်က့ဒီး Hamas တူၢ်လိာ်နာ်က့န့ၣ် အံၣ်စရ့လးတတူၢ်လိာ်ဘၣ် ကဲမ့ၢ်တတူၢ်လိာ်လီၤအတကဲထီၣ်ဘၣ်. ဒီးဘၣ်ဃးပတဲဝဲဒၣ်လၢ security ဒီးအဝဲတၢ်ဘံၣ်တၢ်ဘၢသ့ၣ်တဖၣ်လၢ မတၤကလဲၤလီၤမူဒါလဲၣ် ဒ်သိးပတဲန့ၣ်မ့ၢ် international force ဒ်န့ၣ် ပှၤထံကီၢ်အသုးဟဲဆှၢလီၤ ဒီးတၢ်ကဘၣ်ပာ်ပနီၣ်န့ၣ်မ့ၢ်ဒီး တၢ်ကဘၣ်မၤန့ၢ်အဝဲသ့ၣ်တၢ်ဂ့ၢ်တၢ်ကျိၤမူနီၣ်ဒီး အမဲရကၤသုးမ့ၢ်ဂ့ၤ အမဲရကၤသုးကအိၣ်ဖဲလဲၣ်တပၤဟဲလဲၣ်နီၤ အမဲရကၤသုးကဟးထီၣ်ဝဲဒၣ်ဆူ Jordan ဒီးကဟဲဝဲဒၣ်ဆူ Gaza ကဟဲဝဲဒၣ်ဆူ Gaza ဒီးအဝဲကဟဲဟံးဝဲဒၣ်မူဒါဖဲဖဲန့ၣ် လၢတၢ်တခါအံၤမ့ၢ်ဝံၤကဲထီၣ်ဒ်သိးပတဲတၢ်15 ထံၣ်အကျါအံၤမ့ၢ်နီၤ ဒီးမ့မ့ၢ်ဒ်န့ၣ်သၢပျၢၤဟီဒုဒီး ကဲအမဲရကၤသုးမ့ၢ်ဟဲဝဲနုာ်တပှၢ်တၢၢ်ဒီးမ့ၢ်ဟံးတၢ်ဘံၣ်တၢ်ဘၢန့ၣ် အမ့ၢ်တူၢ်လိာ်သးဒီးအံၣ်စရ့လးသုးမ့ၢ်ကမၤတၢ်လီၤ. အံၣ်စရ့လးတဲတန့ၢ်ဘၣ်ဒီး တအဲၣ်ဘၣ်ဒီးနီၤ အဃိန့ၣ် လ့တဒိၣ်မ့ၢ်ဟဲတတံၤန့ၣ် ကခးလီၤဘၣ်ဖုးသး ဘၣ်အိၣ်ခိးကွၢ်ဒီး ပတဲအဒိလီၤမ့ၢ်နီၤ ဒိဒိ အဃိန့ၣ်န့ၣ် အမဲရကၤသုးမ့ၢ်ဟဲဝဲနုာ်န့ၣ် ခဲခဲန့ၣ် ကီၢ်ခိၣ် Donald Trump နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်တၢ်ကစီၣ်မုၢ်ကဒ်သိးအဒုးနဲၣ်ဝဲဒၣ်လၢ phone န့ၣ်ထံဧါ ခီပညီ မ့ၢ်တိၢ်ကီၢ်လိာ်သးဒီးပှၤဟံးတၢ်ကစီၣ်ဖိန့ၣ် တၢ်သံကွၢ်သံဒိးမ့ၢ်န့ၣ် သုဘၣ်စံး အမဲရကၤသုးသ့ၣ်တဖၣ်န့ၣ် ကဘၣ်စံးဆၢကလဲၣ်နီၤ ခီပညီလၢအမူဒါဖီခိၣ်န့ၣ် အဟဲဝဲဒၣ်လၢမူဒါနီၤ အဃိန့ၣ် ကဘၣ်စံးဆၢတၢ်သံကွၢ်န့ၣ်ဒ်လဲၣ် တၢ်သံကွၢ်န့ၣ်အိၣ်ထီၣ်လီၤ မ့ၢ်တိၢ်ကီၢ်သးဒီးပှၤမၤတၢ်ကစီၣ်ဖိမတၤမတၤနီၤ အဃိန့ၣ် အဝဲသ့ၣ်ကဘၣ်စံးဆၢတၢ်ကလဲၣ် အဝဲသ့ၣ်ဟဲလၢမတၤဒုးခၢၣ်စးလဲၣ် အိၣ်ဒီးနီၣ်ဂံၢ်နီၣ်ဖီကကနၤ ဒ်သိးလၢ ပှၤမၤအီၤတသ့နီတကပၤဘၣ် အဝဲဒၣ်အံၣ်စရ့လးမ့ၢ်ဂ့ၤ ဒီးမ့ၢ်ပှၤ ဘၣ်မနုၤလဲၣ်လၢ Gaza အပူၤန့ၣ် ပှၤဖီၣ်တၢ်စုတၢ်ဝဲၤန့ၣ် အိၣ်ဝဲဒၣ် တဘျုးဖုညါစ့ၢ်ကီးနီၤ ဒီးလၢပသ့ၣ်ညါညီနုၢ်န့ၣ်ဟီဒ်န့ၣ် ကဲ Hamas ဒီးအံၣ်စရ့လးခးလိာ်သး Hamas IDF သုး Hamas IDF သုး ဒီးလၢပတဲ Islamic Jihad န့ၣ် အိၣ်က့ အတၢ်အိၣ်တဘျုးဖုညါလၢ Gaza တဘ့ၣ်န့ၣ်အပူၤန့ၣ် အဃိန့ၣ် ကဲမ့မ့ၢ်ဒီးထဲ Hamas ဖုဒီးလၢန့ၣ်ဒူၣ်မးနီၤ အဃိန့ၣ် ခဲကအုန့ၣ် မ့ၢ်နၤသုးယၤသုး မ့ၢ်လဲၤဝဲနုာ်လီၤ မ့ၢ်ခးကမၣ်လိာ်သးမး ကကဲထီၣ် ပြဿနာ ဖးထီ အဃိန့ၣ် တၢ်သ့ၣ်တဖၣ်န့ၣ် ဘၣ်မၤအီၤလီၤတံၢ်လီၤဆဲး ဘၣ်ရဲၣ်ကျဲၤဝဲဒၣ်လၢတၢ်ဆဲး အဃိန့ၣ် အံၣ်စရ့လးတဲဝဲဒၣ်လၢနၤအီၣ်တဘူၣ်ဘၣ် အဃိန့ၣ် နၤအီၣ်တဘူၣ်ဘၣ်အဃိန့ၣ် အဝဲထိၣ်လၢအနၢ် အဃိန့ၣ် ပဘၣ်ကွၢ်ဒီးဝဲဒၣ်လၢအံၣ်စရ့လးအတၢ်ဃုထၢခဲကအုလၢအသီခံဆံဘျဲၣ်ဝံၤန့ၣ် မ့ၢ်တၢ်မၤတၢ်ကမၤဒီးအသးဒီး Netanyahu ကလဲၣ် Netanyahu တဲဝဲဒၣ် Netanyahu တဲဝဲဒၣ်ထီဘိလီၤ as long as သးကဲဝဲဒၣ် ဖဲလၢသးကဲဝဲဒၣ်ကီၢ်ခိၣ်ဆၢကတီၢ်န့ၣ်ဒ်န့ၣ် မုၢ်လၢ်တဂ့ၤ သးတမၤတၢ်သ့ၣ်တဖၣ်အံၤဘၣ် တတူၢ်လိာ်ဝဲဒၣ် 15 ထံၣ်န့ၣ်ဘၣ် ဒီး Palestine အကီၢ်တအိၣ်ဘၣ် Palestine အကီၢ်တအိၣ်လ့ၤတက့ၢ်ဘၣ် အဝဲအံၤလၢ Netanyahu တဲဝဲဒၣ်ထီဘိ ဒီးအဃိန့ၣ် Netanyahu န့ၣ် အါစုအါဘျီန့ၣ် ဒုးတၢ်နာ်က့န့ၣ် ဒ်သိးတဲန့ၣ် အတဝံၤထီၣ်ထီၣ်ဘၣ်နာ်က့န့ၣ် တၢ်လၢပှၤစဲးအီၤ ထံဖိကီၢ်ဖိလၢအ support သ့ၣ်စဲးဝဲဒၣ်လၢအသးကိၤတခါအံၤလီၤ အသးကိၤဒီးအဝဲအ spirit တခါအံၤလီၤ လၢအဂၢၢ်ကျၢၤ ဒီးဒ်သိးပတဲန့ၣ် party လၢကဲဝဲဒၣ် opposition party ဒီးအကစၢ် party မ့ၢ်တဘၣ်လိာ်သးဘၣ်နာ်က့န့ၣ် ခီဖျိသးလၢ အကဘၣ်မၤဝဲတၢ်မၤတခါအံၤလီၤ ပဟ့ၣ်ဂံၢ်ဘါလၢကဘၣ်မၤဝဲကလီၤအဃိန့ၣ် အဝဲအိၣ်ဘၣ်ဒံးဖဲခံဆ့ၣ်နီၤဒံး ကဲအဝဲမ့ၢ်မၤဝဲဒၣ်ထဲတထံၣ်လီၤလီၤဖဲဖဲအံၤလီၤဒ်န့ၣ် ဘၣ်သ့ၣ်သ့ၣ် အကအိၣ်ဘၣ်ဒံးလၢခံဆ့ၣ်နီၤခိၣ်ဒံးအဃိန့ၣ်န့ၣ်ဒီး ခဲကဲန့ၣ် ဒီးအမဲရကၤနာ်က့န့ၣ် အဝဲကီၢ်ခိၣ် Donald Trump ဒ်သိးယတဲန့ၣ် အဝဲနာ်က့ try to save ဝဲဒၣ်ခံဆ့ၣ်နီၤလီၤ try to save ဝဲဒၣ် အတၢ်စိတၢ်ကမီၤလီၤ ကဘၣ်မၤဝံၤလီၤ အဃိန့ၣ် တၢ်ဃုထၢကဘၣ်စ့ၢ်ကီးလၢလါ November လီၤ အဃိန့ၣ် တၢ်မ့ၢ်လဲၤတတုၤက့ၤတနီၤလိၣ်ဘၣ်န့ၣ်ဒီး အဝဲကဘၣ်ဒိစ့ၢ်ကီးအမၤမးနီၤ အဝဲလၢ ဒ်သိးပတဲန့ၣ် တၢ်ဒုးတၢ်ယၤဒီး အဝဲထံရူၢ်ကီၢ်သဲး အတၢ်ဘၣ်ဘျုးဘၣ်ဖှိၣ်လၢထံဘ့ၣ်ကီၢ်တဘ့ၣ်န့ၣ် တဂၤဂၤလၢဘၣ်စဲးဝဲဒၣ်ကစၢ်သးသမူန့ၣ်ဒီးမၤဝဲဒၣ်တၢ် အဃိန့ၣ်ဒီး ယၤယနီၢ်ဒိၣ်အံၤဆိကမိၣ်သးလၢယတဲပှၤတဂၤကန့ၢ်ဒီး အါစုအါဘျီတဲတန့ၢ်စ့ၢ်ကီးဘၣ်ဒီးအိၣ်ဝဲဒၣ်န့ၣ်လီၤ. အဝဲအံၤနီၤ သမူသကိးသ့ၣ် လၢပတဲဘၣ်သးဘၣ်ထွဲဘၣ်ဃးဒီးတၢ်ကစီၣ်တဘိအံၤန့ၣ်လီၤ. တၢ်ဘျုးလီၤ.